စီၤခရံာ်စံးဘျုးသးန့ၣ်လီၤ. ဒ်ဒဲတဲသိးလီၤ ပသ့ၣ်ညါကစၢ်ယွၤအဘျုးအဖှိၣ်လီၤ. ဒီးမ့ၢ်ကွၢ်က့ၤ ဒ်တနံၤအံၤမၤလိကစၢ်ဝံၤ တၢ်မၤလိစီၤယိၤၡါ ကစၢ်အိၣ်ဒီးအီၤ, ကစၢ်မၤစၢၤအီၤ, အဝဲဆိးက့နၤတကျၢၤ, အဝဲဃ့ဘါထုကဖၣ်တၢ် တမံၤတမံၤနိ ဒီးကစၢ်ဒုးမူဒံးအီၤ, လၢတၢ်န့ၣ်အဃိ ပသ့ၣ်ညါဝဲဒၣ်လၢကစၢ်ယွၤန့ၣ်အိၣ်တယံၤလိာ်ပှၤနီတဂၤဘၣ်. ဒီးပကွၢ်လံာ်စီဆှံဆၢဖဲ စံးထီၣ်ပတြၢၤ ခိၣ် 86 အဆၢဖိ 12 ဒီး 13 န့ၣ်, ကစၢ်ဧၢ, ယစံးထီၣ်ပတြၢၤနၤ လၢယသးဒီဖျၢၣ်ညါ, ဒီးယကမၤလၤကပီၤနမံၤ လီၤထူလီၤယိာ်လီၤ. ဂ့ၤဒ်အံၤ, နမၤဘျုးမၤဖှိၣ်ယၤဒိၣ်မး, ဒီးနမၤပူၤဖျဲးယၤလၢပျုၤယိာ်အပူၤလီၤ. ယွၤယကစၢ်ဧၢ, ယကစံးထီၣ်ပတြၢၤနမံၤ လၢယသးဒီဖျၢၣ်ညါ, ဒီးယကမၤလၤကပီၤနၤလီၤထူလီၤယိာ်လီၤ. ဂ့ၤဒ်အံၤ, နမၤပူၤဖျဲးယၤ, ဂ့ၤဒ်အံၤ, နမၤဘျုးမၤဖှိၣ်ယၤဒိၣ်မး, ဒီးနမၤပူၤဖျဲးယၤလၢပျုၤယိာ်အပူၤလီၤ. လံာ်စီဆှံအံၤ ပသ့ၣ်ညါပဝဲဒၣ်လၢကစၢ်ယွၤန့ၣ် အဘျုးအဖှိၣ်ဒိၣ်မးစဲးခဲလီၤ. စီၤပၤစီၤဒၤဝံးကစၢ်ဧၢ, စံးဒၣ်, ယကစံးထီၣ်ပတြၢၤနၤလၢယသးဒီဖျၢၣ်လီၤစံးက့ၤဒီး, ဒီးနမၤပူၤဖျဲးယၤ လၢနဘျုးဖှိၣ်န့ၣ် နမၤပူၤဖျဲးယၤလၢတၢ်ကိၢ်တၢ်ဂီၤလၢပျုၤယိာ်အပူၤလီၤ. တနံၤအံၤမ့ၢ်ဝဲဒၣ် တၢ်စံးဘျုးစံးဖှိၣ်ဒီးတၢ်မၤလၤကပီၤက့ၤကစၢ်ယွၤ, ပမ့ၢ်ကွၢ်က့ၤ ပဒုးဒ့တၢ်မူဒုး ကစၢ်မၤပူၤဖျဲးဝဲဒၣ်လီၤတိၢ်လီၤဆီဖးဒိၣ်ညါ ပသ့ၣ်ညါလၢကစၢ်ယွၤန့ၣ်အိၣ်ဘူးဒီးအီၤလီၤ. အဃိမ့ၢ်တၢ်သိၣ်လိပှၤမူစါတနံၤညါအံၤ ကစၢ်န့ၣ်အိၣ်ဘူးဒီးပှၤလီၤ. ဒီးပမ့ၢ်ကွၢ်က့ၤစီၤယၤကိာ် ဖဲဝဲဘၣ်တၢ်ကိၢ်တၢ်ဂီၤအခါန့ၣ် ဝဲကိးတၢ်လၢကစၢ်ယွၤန့ၣ်, စီၤယၤကိာ်ထံၣ်တၢ်လၢမူခိၣ်န့ၣ် ဟဲဃီတဆိဟဲယွၤ ဟဲလီၤဟဲကဝီၤလီၤတုၤလၢအမဲာ်ညါန့ၣ်, ကွၢ်လီၤတၢ်လၢမူခိၣ်ထံၣ်လၢကစၢ်အိၣ်လီၤန့ၣ်လီၤ. အဃိ စီၤယၤကိာ်စံးထီၣ်ပတြၢၤကစၢ်ယွၤဒိၣ်မး. အဃိမ့ၢ်မုၢ်မဆါတနံၤညါစ့ၢ်ကီး ပူၤဒ့တၢ်ကစၢ်ဒၣ်တၢ်အဲၣ်ဒိးစံးဘျုးယွၤလီၤ. တၢ်ကီတၢ်ခဲလၢပူၤဝံၤတတီၤလံ, ဒီးအဝဲအဲၣ်ဒိးန့ၢ်ဒံး ကစၢ်ယွၤတၢ်မၤစၢၤဒံး ဆူညါအီၤလၢကစၢ်ယွၤကလဲၤတၢ်ဒီးအီၤ လၢတၢ်အဃိန့ၣ် ပသ့ၣ်ညါလံာ်စီဆှံစံးဝဲဒ်လဲၣ်, လံာ်စီဆှံစံးဝဲဒၣ်ဒ်လဲၣ်န့ၣ် ကစၢ်ဧၢ, ယစံးထီၣ်ပတြၢၤနၤယသးဒီဖျၢၣ်ညါလီၤ. ယကမၤလၤကပီၤနမံၤလီၤ. တနံၤညါအံၤသ့ၣ်ညါဝဲဒၣ်လၢဟံၣ်ဖိဃီဖိဒူၣ်ဖိထၢမၤလၤကပီၤကစၢ်ယွၤ, ဒီးပဝဲဒၣ်သ့ၣ်တဖၣ်မ့ၢ်မိၢ်ပၢ်, ဒီးပုၢ်ဝဲၢ်သ့ၣ်တဖၣ်, ဒီးဖိဒိၣ်စၢ်ဂ့ၤခဲလၢာ်, ပမၤလၤကပီၤက့ၤကစၢ်ယွၤကဲဃဲၤလီၤ. ဂ့ၤဒ်လဲၣ်, ကစၢ်ယွၤမၤတၢ်သ့ၣ်တဖၣ်အံၤလီၤဆီဒိၣ်မး. ပမ့ၢ်ကွၢ်က့ၤ တၢ်ကဲထီၣ်သးသ့ၣ်တဖၣ်အံၤန့ၣ် လီၤဘၣ်ယိၣ်ဒိၣ်မးလၢပတဲလၢဂ့ၤလၢာ်သ့လီၤ. သနာ်က့မ့ၢ်ကွၢ်န့ၣ် ကစၢ်ယွၤမၤတၢ်သ့ၣ်တဖၣ်အံၤ လီၤတိၢ်လီၤဆီဒိၣ်မး, မ့ၢ်တၢ်လၢလီၤလးဒိၣ်မးစ့ၢ်ကီးတမံၤန့ၣ်လီၤ. ကစၢ်ယွၤစံးဘၣ်ဝဲဒၣ် စီၤဟိၡါန့ၣ်, နဒုၣ်နဒါလၢဟဲထီၣ်အါဒံးမ့ၢ်ဟီၣ်သ့ၣ်တဖၣ်အံၤန့ၣ်, နီၢ်မုၢ်တနံၤနကထံၣ်ဘၣ်အီၤလီၤ. ဒီးလၢခံနမ့ၢ်ကွၢ်န့ၣ် စီၤပၤအါစူၤန့ၣ် အဝဲဒုးဒုးတၢ်ဆူဒီး အဝဲက့ၤလၢက့ၤဆူအလီၢ်န့ၣ်, ဒီးအဖိခံဂၤဟဲထီၣ်ပၢၢ်အီၤဒီး ဖိကျီသံအီၤန့ၣ်လီၤ. လၢတၢ်န့ၣ်အဃိမ့ၢ်ကွၢ်န့ၣ် ကစၢ်ယွၤတၢ်သုးတၢ်ကျဲၤသ့ၣ်တဖၣ်န့ၣ် ပတနၢ်ပၢၢ်ဘၣ်. ပသ့ၣ်ညါပဝဲဒၣ်လၢပဝဲဒၣ်သ့ၣ်တဖၣ်အံၤန့ၣ် ကစၢ်န့ၣ်အိၣ်ဘူးဒီးပှၤလီၤ. မ့ၢ်ယတၢ်မၤလိ သိၣ်လိဝဲယွၤန့ၣ်အိၣ်ယံၤဒီးပှၤနီတဂၤ. အဃိန့ၣ် ဖဲယကဖးလီၤလံာ်စီဆှံတဆၢနီၤ ဖဲအံၤ ဖဲ စံးထီၣ်ပတြၢၤခိၣ် 66 ဆၢဖိ 8 ဒီး 9 န့ၣ် စံးထီၣ်ပတြၢၤ 66 အဆၢဖိ 8 ဒီး 9, ဖဲအံၤစံးဝဲဒ်အံၤလီၤ. ပှၤဂီၢ်မုၢ်သ့ၣ်ဧၢ, စံးထီၣ်ပတြၢၤပကစၢ်, ဒီးဒုးနၢ်ဟူတၢ်စံးထီၣ်ပတြၢၤအသီၣ်န့ၣ်တက့ၢ်. ဟံးဃာ်ပသးလၢတၢ်မူအပူၤ, ဒီးတဟ့ၣ်ပခီၣ်ဟူးပှၤဘၣ်. ပှၤဂီၢ်မုၢ်သ့ၣ်ဧၢ, စံးထီၣ်ပတြၢၤပကစၢ်, ဒီးဒုးနၢ်ဟူတၢ်စံးထီၣ်ပတြၢၤအသီၣ်န့ၣ်တက့ၢ်. ဟံးဃာ်ပသးလၢတၢ်မူအပူၤ, ဒီးတဟ့ၣ်ပခီၣ်ဟူးပှၤဘၣ်. ပဘၣ်စံးထီၣ်ပတြၢၤယွၤလီၤ. အဃိတနံၤညါအံၤ ကစၢ်ခရံာ်တၢ်သိၣ်လိပဝဲဒၣ်သ့ၣ်တဖၣ် ပှၤဂီၢ်မုၢ်သ့ၣ်ဧၢ, စံးထီၣ်ပတြၢၤယွၤပကစၢ်န့ၣ်တက့ၢ်. ဟံးဃာ်ပသးသမူစံးဝဲဒၣ်, တပျဲပခီၣ်ဟူးပှၤဘၣ်. ခီပညီလၢပပျဲလၢပသးသမူတုၤလၢတၢ်ဟးဂီၤဘၣ်. အဃိန့ၣ် မ့ၢ်လၢကစၢ်ယွၤအဘျုးအဖှိၣ်အဃိ, ဖိဒံကစၢ်ဒၣ်ဝဲ အိၣ်မူဘၣ်ဒံး, ဒီးအသးသမူတတုၤလၢတၢ်ဟးဂီၤဘၣ်, ဒီးပဘၣ်စံးဘျုးက့ၤယွၤကဲဃဲလီၤ. မုၢ်မဆါတနံၤညါဘၣ်စံးဘျုးယွၤ ဒိၣ်မး အဂ့ၢ်ဒ်လဲၣ်, ကစၢ်တၢ်သုးတၢ်ကျဲၤသ့ၣ်တဖၣ်အံၤ ပတနၢ်ပၢၢ်ဝဲဘၣ်. ပဟဲအိၣ်ဖဲကီၢ်အမဲရကၤအံၤန့ၣ် မ့ၢ်စမုၢ်ဖံဖံတကူရၣ်အိၣ်မုာ်နီၢ်ဆဲးဘၣ်, ဒီးပုၢ်စီရၣ်, ယဆိကမိၣ်လၢသးယတဲအီၤလၢတၢ်ယတဲတန့ၢ်ဘၣ်. ကီၢ်ပယီၤပူၤသနာ်က့နးတကလုာ်ယဲၢ်, တမ့ၢ်အိၣ်လၢခဲအံၤန့ၣ်အိၣ်နးတကလုာ်, မုၢ်နၤပှၤဟဲတုၤလီၤလၢ ပှၤမၤသံနၤမတၤတဂၤဘၣ်ဟဲမၤစၢၤနၤ, အခါဒိၣ်အမဲရကၤဒိၣ်, ပှၤမ့ၢ်ဟဲမၤ တမံၤမံၤန့ၣ် cell phone ပလံၤဟဲပိာ်ကၠိနၤဒံးဘၣ်ဘၣ်, လၢလၢန့ၣ် မတၤတဂၤဘၣ်ပိာ်ကၠိနၤဘၣ်, ပှၤလဲၤဒွဲၣ်မ့ၣ်အူလၢမုၢ်နၤဟံၣ်ဃီ, မတၤတဂၤဘၣ်မၤစၢၤနၤသ့ဘၣ်, အိၣ်ထဲတၢ်ဘျုးတၢ်ဖှိၣ်လီၤခဲအံၤန့ၣ်, ပှၤပၢလီၤတပလိၣ်တပိၢ်တပိၢ်တလိၣ်ကဒဲဒုးဘၣ်သးဘၣ်တဲဝဲဒၣ်, သဝီတဖျၢၣ်မ့ၢ်ဂ့ၤ ဝ့ၢ်တဖျၢၣ်မ့ၢ်ဂ့ၤ ယၤကန့ၣ်ကၢ်လၢဘၣ်ကွၢ်လီၤသး မုၢ်နၤဘၣ်ခိးက့ၤ, ဘၣ်ကရၢကရိသးဘၣ်ခိးတၢ်လီၤ, ပှၤတအိၣ်ကွၢ်ထွဲနီတဂၤလီၤ. အဃိန့ၣ်မ့ၢ်ကွၢ်န့ၣ် ကစၢ်ယွၤအဘျုးဖှိၣ်လီၤမုၢ်မဆါတနံၤအံၤ အဃိန့ၣ် ကစၢ်ယ့ၣ်ၡူးခရံာ်တဲန့ၣ် ပှၤဂီၢ်မုၢ်သ့ၣ်ဧၢ စံးဒၣ် စံးထီၣ်ပတြၢၤယွၤကစၢ်န့ၣ်တက့ၢ်. ဟံးက့ၤသးလၢတၢ်မူပူၤ ခီမ့ၢ် ကစၢ်ဟံးဃာ်ပသးသမူသ့ၣ်တဖၣ်အံၤ တဘၣ်စံးဘျုးယွၤလီၤ. ကစၢ်ဟံးဃာ်န့ၣ် ပသးသမူအိၣ်မူဝဲဒၣ် ဒီးကဘၣ်စံးဘျုးယွၤစ့ၢ်ကီး. အဃိန့ၣ် ဖဲလံာ်စီဆှံဆၢကတီၢ်န့ၣ်စံးဝဲဒၣ်နီၤ ဖဲ ခံကရံၣ်သူးခိၣ် 9 အဆၢဖိ 15, ခံကရံၣ်သူးခိၣ် 9 အဆၢဖိ 15. မ်ပှၤစံးထီၣ်ပတြၢၤယွၤ လၢတၢ်ဟ့ၣ်လၢပစံးတသ့ဘၣ်တမံၤအဃိန့ၣ်တက့ၢ်. မ်ပှၤစံးထီၣ်ပတြၢၤယွၤလၢအတၢ်ဟ့ၣ်လၢပစံးတသ့ဘၣ်တမံၤအဃိန့ၣ်တက့ၢ်. လံာ်စီဆှံစံးဝဲဒၣ်, မ်ပကစံးထီၣ်ပတြၢၤယွၤ, ကစၢ်ယွၤတၢ်ဟ့ၣ်သ့ၣ်တဖၣ်အံၤပစံးတသ့ဘၣ်. ကစၢ်ယွၤတၢ်ဟ့ၣ်သ့ၣ်တဖၣ်အံၤန့ၣ်လၢ ပတဲလၢအဂ့ၢ်အကျိၤတသ့ဘၣ်စံးဝဲဒၣ်. မ်ပကစံးထီၣ်ပတြၢၤယွၤန့ၣ်တက့ၢ်. မ့ၢ်ကဲလီၤ. ကစၢ်ယွၤတၢ်ဟ့ၣ်သ့ၣ်တဖၣ်အံၤန့ၣ် ပစံးလၢအဂ့ၢ်အကျိၤတသ့ဘၣ်, မ့ၢ်အိၣ်ဟဲဖဲလဲၣ်ပတနၢ်ပၢၢ်ဘၣ်. ကစၢ်ယွၤတၢ်ဖံးတၢ်မၤတၢ်သုးတၢ်ကျဲၤသ့ၣ်တဖၣ်အံၤ, အဃိန့ၣ် မ်ပကစံးထီၣ်ပတြၢၤယွၤ အတၢ်ဟ့ၣ်လၢပစံးတသ့ဘၣ်, ပတဲလၢအဂ့ၢ်အကျိၤတသ့ဘၣ်, ဘၣ်ဃးဒီးကစၢ်ယွၤတၢ်သုးတၢ်ကျဲၤတၢ်ဖံးတၢ်မၤသ့ၣ်တဖၣ်အံၤ. အဃိန့ၣ် လံာ်စီဆှံသိၣ်လိပှၤမုၢ်မဆါတနံၤညါအံၤဂ့ၤမး, ကဘၣ်စံးဘျုးက့ၤယွၤလီၤ. ကစၢ်ယွၤအဘျုးအဖှိၣ်သ့ၣ်တဘၣ်ပှၤအါမး, လၢပတၢ်အိၣ်မူပူၤသ့ၣ်တဖၣ် ကစၢ်ယွၤဆှၢပှၤတနံၤဘၣ်တနံၤ, တသီဘၣ်တသီ, ကစၢ်ယွၤဂံၢ်က့ၤပှၤလၢပှၤမူကျါပိာ်မူမၤဒံးဝဲဒၣ်လီၤ. ပနၢ်ဟူအဆၢကတီၢ်ခဲအံၤန့ၣ်, ပတံၤသကိးသ့ၣ်တဖၣ်န့ၣ် အသးသမူဟးလီၤပာ်ညါ, အဝဲတနံၤန့ၣ် ယတဲဒၣ်ယဖိမုၣ်လီၤ, ဖိမုၣ်ဧၢ, သကိးသၣ်မံလီၤတဲာ်တဖျၢၣ်ဘၣ်တဖျၢၣ်, ဖျၢၣ်ဖျၢၣ် ယဖိမုၣ်နံၤလီၤကလုာ်ကလုာ်, သကိးသၣ်မံလီၤတဲာ်ဘၣ်တဖျၢၣ်ဘၣ်တဖျၢၣ်, မ့ၢ်ကွၢ်ပတံၤသကိးသ့ၣ်တဖၣ်မုၢ်မဆါတနံၤညါအံၤန့ၣ်, နမ့ၢ်ယဟဲအိၣ်ဖဲကီၢ်လ့ၣ်ပူၤန့ၣ်, အသးသမူဟးလီၤစှၤလံဘၣ်. အဃိန့ၣ် ပသ့ၣ်ညါပဝဲဒၣ်လၢ ပဝဲဒၣ်သ့ၣ်တဖၣ်အံၤန့ၣ် ကစၢ်ယွၤဂံၢ်ယွၤလၢပှၤမူကျါ, ပဘၣ်စံးဘျုးက့ၤယွၤန့ၣ်, ပဘၣ်စံးဘျုးက့ၤကစၢ်ယွၤန့ၣ် ကစၢ်ယွၤဒိးမူန့ၢ်ပှၤန့ၣ်. အဃိန့ၣ် မုၢ်မဆါတနံၤညါအံၤ ပစံးဘျုးဘၣ်က့ၤကစၢ်မံၤဒိၣ်မး, ကစၢ်အိၣ်ဒီး ဖိဒံကစၢ်ဒၣ်ဝဲလၢတၢ်မူပူၤ ကစၢ်ပျဲမူဒံးအီၤ ကစၢ်ဂံၢ်ဒံးပှၤမူကျါ, အဝဲတၢ်မူသ့ၣ်တဖၣ်န့ၣ် ပမ့ၢ်ယၢၤလီၤဂံၢ်လၢာ်တသ့ဘၣ် လီၤတိၢ်လီၤဆီတမး, တၢ်မၤသ့ၣ်တဖၣ်န့ၣ် ပဂံၢ်ပဒွးပမၤတဘၣ်လၢၤဘၣ်, ကစၢ်ယွၤမၤတၢ်လီၤဆီဘၣ်ဒိၣ်မး. အဃိန့ၣ် ပတစံးဘျုးဘၣ်ကစၢ်ယွၤန့ၣ် ပအိၣ်တသ့နီတဂၤဘၣ်. ပဘၣ်စံးဘျုးက့ၤယွၤဒိၣ်မး, ဝံၤဒ်လဲၣ် ကစၢ်ယွၤသုးကျဲၤတၢ်လၢအဂီၢ်န့ၣ် မ့ၢ်တၢ်လၢလီၤတိၢ်လီၤဆီဒိၣ်မးအဃိန့ၣ်လီၤ. အဃိတနံၤညါအံၤ ဖိဒံကစၢ်တဲယၤ ပၢ်ဧၢ တနံၤညါပဘါသကိးယၤလီၤ, လီၤဆီဒိၣ်ဘၣ် မ်တမံၤန့ၣ် ပကစံးဘျုးယွၤ, တဲဝဲဒၣ်. မ့ၢ်ကဲကဲလီၤ ဘၣ်စံးဘျုးက့ၤယွၤဒိၣ်မးနီၤ. ပကဖးဒီးဖဲလံာ်စီဆှံဝဲန့ၣ်ကစၢၢ်ဖဲ သးသံတၢ်အိၣ် 3, လံာ်စီဆှံအံၤန့ၣ် မ့ၢ်လံာ်စီဆှံဆၢလၢ ဟ့ၣ်ဂံၢ်ဘါဒိၣ်မးလၢပတၢ်မူပူၤလၢမုၢ်မဆါတနံၤညါ သးသံတၢ်အိၣ် 3 အဆၢဖိ 22 ဒီး 23, မ့ၢ်ယွၤအဘျုးအဖှိၣ်မ့ၢ်သးတတူၢ်ဘၣ်သတးဒီး ပတတုၤလၢတၢ်ဟူးဟးဂီၤဘၣ်လီၤ. အဘျုးအဖှိၣ်အသီအိၣ်ဒၣ်ကိးဂီၤဒဲးလီၤ. နမၤတီနကလုၢ်လီၤတံၢ်လီၤဆဲးလီၤ. မ့ၢ်ယွၤအဘျုးအဖှိၣ်မ့ၢ်အသးတတူၢ်ဘၣ်သတးဒီး ပတတုၤဘၣ်လၢတၢ်ဟူးဟးဂီၤဘၣ်. အဘျုးအဖှိၣ်အသီအိၣ်ဒၣ်ကိးဂီၤဒဲးလီၤ. နမၤတီနကလုၢ်လီၤ. လံာ်စီဆှံအံၤသိၣ်လိပဝဲဒၣ်သ့ၣ်တဖၣ်အံၤန့ၣ် အိၣ်မူဝဲဒၣ်သ့ၣ်တဖၣ်အံၤန့ၣ်လၢယွၤအဘျုးအဖှိၣ်, မ့ၢ်လၢယွၤအဘျုးအဖှိၣ်အသးတတူၢ်ဘၣ်အဃိန့ၣ် ပတတုၤလၢတၢ်ဟးဂီၤဘၣ် တဲဝဲဒၣ်. မ့ၢ်ကဲကဲလီၤ. မ့ၢ်လၢကစၢ်အဘျုးအဖှိၣ်အဃိန့ၣ် ပဖိဒံကစၢ်လၢအသးတတုၤလၢတၢ်ဟးဂီၤဒီး အိၣ်မူဘၣ်ဒံး ဒီးစံးကဒီးဝဲဒ်လဲၣ်န့ၣ် ယွၤအဘျုးအဖှိၣ်အသီန့ၣ်အိၣ်ဒီးပှၤကိးဂီၤဒဲးလီၤ. တဂီၤဘၣ်တဂီၤ ပမံဂ့ၤဆၢထၢၣ် ပချုးန့ၢ်ပတၢ်အိၣ်မူ, ပချုးန့ၢ်ဒံးမုၢ်ဆ့ၣ်တၢ်ကီၢ် ပအိၣ်မူဘၣ်ဒံးပဝဲ, အဝဲန့ၣ်ပသ့ၣ်ညါလၢကစၢ်ယွၤအဘျုးအဖှိၣ်လီၤ. အဃိန့ၣ်မ့ၢ်လၢယွၤအဘျုးအဖှိၣ်သတးဒီး ပတတုၤလၢတၢ်ဟးဂီၤဘၣ်. ပမံမုၢ်နၤဟီန့ၣ် တၢ်လၢကမၤလီၤပှၤန့ၣ် သ့ၣ်ညါပဝဲနီတဂၤဘၣ်. ပှၤမံပှၤမံပှၤလီၤမၢ်အိၣ်ဒီဒူၣ်, ဘျီခီန့ၣ် ဆိကမိၣ်ပျံၤတနၤယဲမ့ၢ်တၢ်ကမၤလၢ ပသ့ၣ်ညါပဝဲနီတဂၤဘၣ်. တုၤလၢပမံဘျီန့ၣ် ပတနၢ်ပၢၢ်တၢ်နီတမံၤလၢၤဘၣ်. သနာ်က့န့ၣ် ပသးသမူသ့ၣ်တဖၣ်အံၤန့ၣ် ကစၢ်ဟံးဃာ်ပဝဲဒၣ်သ့ၣ်တဖၣ်န့ၣ်, ကစၢ်အိၣ်ဒီးပဝဲဒၣ်သ့ၣ်တဖၣ်န့ၣ်, လၢတၢ်န့ၣ်အဃိ လံာ်စီဆှံသိၣ်လိပှၤမုၢ်မဆါတနံၤညါအံၤဂ့ၤ, မ့ၢ်လၢယွၤအဘျုးအဖှိၣ်အဃိန့ၣ် တတုၤလၢတၢ်ဟးဂီၤဘၣ်. ဒီးယွၤအဘျုးအဖှိၣ်အသီစ့ၢ်ကီးန့ၣ် အိၣ်ဒီးပှၤကိးဂၤဒဲးလီၤ. အခိၣ်မူကီး အဃိန့ၣ်ကစၢ်တဲဒၣ်လီၤ, သုဆူညါန့ၣ် ပဝဲဒၣ်ကဘၣ်ကွၢ်ဆၢၣ်မဲာ်ဒံး တၢ်ကီတၢ်ခဲသ့ၣ်တဖၣ်လၢ တၢ်အိၣ်ဆူၣ်အိၣ်ချ့တလၢပှဲၤဒံးဘၣ်. အဝဲဒၣ်ကဘၣ်အီၣ်ကသံၣ်ကသီအိၣ်ဒီး 5 လါ 6 လါလၢအနံၣ်န့ၣ်တဲဝဲဒၣ်. အဃိတၢ်လၢ မုၢ်နံၤမုၢ်သီလၢကဘၣ်ခီဖျိဒံးဆူညါသ့ၣ်တဖၣ်န့ၣ် မုၢ်ကီၢ်လံာ်စီဆှံဝဲဒ်လဲၣ်န့ၣ် ယွၤအဘျုးအဖှိၣ်အသီန့ၣ်အိၣ်ဒီးအီၤကိးဂၤဒဲးလီၤ. နသ့ၣ်ညါဝဲဒၣ်လၢ ကစၢ်ယွၤအဘျုးအဖှိၣ်သီန့ၣ် ကအိၣ်ဒီးအီၤလီၤ. အဃိပကဖးဖဲလံာ်စီဆှံဖဲ 5 မိၤၡ့ခိၣ် 31 5 မိၤၡ့ခိၣ် 31 ဆၢဖိ 8, ဒီးယွၤမ့ၢ်ပှၤလၢအလဲၤတၢ်လၢနမဲာ်ညါလီၤ. အဝဲဒၣ်ကအိၣ်ဒီးနၤလီၤ. တညိကွံာ်ဘၣ်နၤဘၣ်, ဒီးတလဲၤသဒၣ်ဘၣ်နၤဘၣ်. ပျံၤတၢ်တဂ့ၤ, ဒီးဘၣ်ယိၣ်တၢ်တဂ့ၤ. လံာ်စီဆှံအံၤသိၣ်လိပှၤက့ၤ, ယွၤမ့ၢ်ပှၤလၢအလဲၤတၢ်လၢနမဲာ်ညါ တဲဝဲဒၣ်, အဝဲဒၣ်ကအိၣ်ဒီးနၤလီၤ တဲဝဲဒၣ်. တညိကွံာ်ဘၣ်နၤဘၣ်, တလဲၤသဒၣ်ဘၣ်နၤဘၣ်, ပျံၤတၢ်တဂ့ၤ, ဘၣ်ယိၣ်တၢ်တဂ့ၤ. လံာ်စီဆှံအံၤမ့ၢ်ဒၣ်ကစၢ်တၢ်အၢၣ်လီၤအီလီၤဒီးပှၤလၢမုၢ်မဆါတနံၤညါန့ၣ်လီၤ. ပဝဲဒၣ်ပကဲထီၣ်ပှၤကညီသ့ၣ်တဖၣ်ပျံၤတၢ်ဖိတၢ်အါမး, ဘၣ်ယိၣ်ဘၣ်ဘှီဒီးအါမး, ပတၢ်ကိၢ်တၢ်ဂီၤအိၣ်ဒီးပှၤအါမး. လံာ်စီဆှံဝဲဒ်လဲၣ်န့ၣ်, ဘၣ်ယိၣ်တၢ်တဂ့ၤ, ယွၤမ့ၢ်ပှၤလၢအလဲၤတၢ်ဒီးနၤလီၤ စံးဝဲဒၣ်. ဖဲအံၤစံးဝဲဒၣ်, ဒီးယွၤမ့ၢ်ပှၤလၢအလဲၤတၢ်လၢနမဲာ်ညါ တဲဝဲဒၣ်. ပတၢ်အိၣ်မူဆူညါန့ၣ် ခီပညီန့ၣ် ကစၢ်ယွၤန့ၣ် အလဲၤတၢ်ဒီးပှၤလီၤ. ဒ်မုၢ်ကီၢ်ဖိဒ်စံးဝဲန့ၣ် သးလီဝဲကစၢ်ကအိၣ်ဒီးအီၤန့ၣ် မ့ၢ်ယဲၢ်ဖဲ ဖဲအံၤန့ၣ် လံာ်စီဆှံစံးဝဲ ယွၤမ့ၢ်ပှၤလၢနမဲာ်ညါ စံးဒၣ် ပှၤကလဲၤတၢ်ဒီးနၤ, ယွၤမ့ၢ်ပှၤလၢအကလဲၤတၢ်လၢနမဲာ်ညါလီၤ. တညိကွံာ်နၤဘၣ်, တလဲၤသဒၣ်ဘၣ်နၤဘၣ်, ပျံၤတၢ်တဂ့ၤ, ဘၣ်ယိၣ်တၢ်တဂ့ၤ စံးဝဲဒၣ်. အဃိသ့ၣ်ညါပတၢ်လၢ တၢ်ခဲလၢာ်ခဲဆ့န့ၣ် ကစၢ်ယွၤန့ၣ် အတၢ်သုးတၢ်ကလဲၤအိၣ်လၢပဂီၢ်လီၤ. တၢ်ခဲလၢာ်န့ၣ် ကစၢ်ယွၤန့ၣ်မၤတၢ်လၢပဂီၢ်လီၤ. အဃိန့ၣ်ဒီး ပမ့မ့ၢ်ပှၤသ့ၣ်တဖၣ်သ့ၣ်ညါက့ၤကစၢ်ဘျုးမၤလၤကပီၤကစၢ်ယွၤန့ၣ် မ့ၢ်တၢ်သးခုလၢကစၢ်ယွၤအဂီၢ်စံးဝဲလဲၣ်. ပမၤလိတနံၤညါအံၤ ပှၤဘၣ်ဃးစီၤပၤစီၤမိၤၡ့အတၢ်အိၣ်မူလၢပျံၤတၢ်န့ၣ် အကဘၣ်မ့ၢ်ပှၤတဂၤလၢကဲထီၣ်တၢ်ဒိတၢ်တၢ်အုၣ်သးလၢပှၤသ့ၣ်တဖၣ်မဲာ်ညါန့ၣ်လီၤ. တၢ်လၢအဝဲဒၣ် မၤနၢၤတၢ်သ့ၣ်တဖၣ်န့ၣ် တမ့ၢ်လၢအဂံၢ်ဘါဘၣ်. ခီဖျိကစၢ်ယွၤအိၣ်ဒီးအီၤအဃိန့ၣ်လီၤ. ကစၢ်ယွၤတၢ်သုးတၢ်ကလဲၤအဃိန့ၣ်လီၤ. သနာ်က့ အဝဲတနီၣ်မၤလၤကပီၤကစၢ်ယွၤဘၣ်. မ့ၢ်တၢ်သးဝံၣ်စံးဝဲလဲၣ်. အဃိမုၢ်မဆါတနံၤညါအံၤ ပဝဲဒၣ်သ့ၣ်တဖၣ်အံၤ ပကဘၣ်မၤလၤကပီၤကစၢ်ယွၤလီၤ. မုၢ်ကီၢ် 2 ကရံၣ်သူးခိၣ် ဖဲန့ၣ် ဖဲ 2 ကရံၣ်သူးခိၣ် 9 ဆၢဖိ 15 န့ၣ် ယွၤမၤတၢ်သ့ၣ်တဖၣ်န့ၣ် ပတသ့ၣ်ညါဘၣ်. ကစၢ်ယွၤတၢ်ဟ့ၣ်ဒီးတၢ် မၤစၢၤအတၢ်မၤတၢ်သ့ၣ်တဖၣ်န့ၣ် ပတနၢ်ပၢၢ်ဝဲနီတဂၤဘၣ်. ပကဖးဒီးဖဲလံာ်စီဆှံအိၣ်ဒံးတဆၢ, ဖဲဝံဧိၤၡ့, ဖဲယံးရမံယၤအခိၣ် 32, အဆၢဖိ 29, ပကဖးဆၢလၢဝံယံးရမံယၤဆၢ, ယံးရမံယၤ 32, ယံးရမံယၤအခိၣ် 32 အဆၢဖိ 27, ဖဲအံၤစံးဝဲဒ်အံၤလီၤ. ကွၢ်ကွၢ်, ယၤယွၤအံၤ, ယမ့ၢ်တၢ်ဖံးတၢ်ညၣ်ခဲလၢာ်အကစၢ်လီၤ. တၢ်ကီတၢ်ခဲတနံၤနံၤအိၣ်ဒီးယၤဘၣ်ကသ့ဧါ. ကွၢ်ကွၢ်, ယၤယွၤအံၤ, ယမ့ၢ်တၢ်ဖံးတၢ်ညၣ်ခဲလၢာ်အကစၢ်လီၤ. တၢ်ကီတၢ်ခဲတနံၤနံၤအိၣ်ဒီးယၤဘၣ်ကသ့ဧါ. အဃိန့ၣ် ပသ့ၣ်ညါဝဲဒၣ်လၢ ကစၢ်ယွၤ စံးဝဲဒ်န့ၣ်ယွၤ တၢ်ကီတၢ်ခဲတအိၣ်ဒီးယၤနီတမံၤဘၣ်. ကစၢ်ယွၤမၤတၢ်သ့ခဲလၢာ်. အဃိန့ၣ်ဒီး ကစၢ်ယွၤမၤစၢၤဝဲဒၣ်စီၤပၤစီၤမိၤၡ့န့ၣ်ဒီး ကမ့ၢ်ပှၤတဂၤကလီၣ်ဖျါထီၣ်ကစၢ်ယွၤလၤကပီၤ အဂ့ၢ်ဒ်လဲၣ်, ပှၤခဲလၢာ်ကသ့ၣ်ညါယွၤမ့ၢ်ကစၢ်လၢအတ့လီၤတၢ်ခဲလၢာ်တဂၤလီၤ. အဃိန့ၣ်ဒီး တနံၤအံၤကစၢ်ကလုၢ်ကထါစံးဝဲ ယၤယွၤအံၤ ယမ့ၢ်တၢ်ဖံးတၢ်ညၣ်အကစၢ်, တၢ်ကီတၢ်ခဲတအိၣ်ဒီးယၤနီတမံၤဘၣ်. အဃိန့ၣ်ဒီး ပမ့ၢ်သ့ၣ်ညါစံးဘျုးစံးဖှိၣ်က့ၤကစၢ်ယွၤဒ်အံၤန့ၣ် လၢပဂီၢ်န့ၣ် ကစၢ်ယွၤကမၤစၢၤဘၣ်န့ၣ် တၢ်ကီတၢ်ခဲတအိၣ်လီၤ. အဃိယိၤဟၣ် 15 အဆၢဖိ 14, ယိၤဟၣ် 15 အဆၢဖိ 5 န့ၣ် ကစၢ်ခရံာ်စံးဝဲ ယမ့ၢ်စပံးမုၢ်, သ့သမံးဒ့ဖီ ကယဲၢ်ဒ့မုၢ်သၣ်ဒီးအါဖျၢၣ် မ့တမ့ၢ်ယၤသုမၤတၢ်တသ့ဘၣ်. ဖံလံးပံး 4 အဆၢ 13 စီၤပီလူးစံးဝဲလဲၣ်န့ၣ်, ယမၤတၢ်သ့န့ၣ် တမ့ၢ်လၢယဂံၢ်ဘါဘၣ်, တဲဒၣ်, ခီဖျိယွၤအိၣ်ဒီးယၤလီၤ. အဃိန့ၣ် ပတၢ်အိၣ်မူဆူညါ လၢမုၢ်နံၤမုၢ်သီလၢဘၣ်ခီဖျိသ့ၣ်တဖၣ်အံၤန့ၣ် လၢပကစၢ်လၢပဂံၢ်ဘါလၢမၤတၢ်တသ့နီတမံၤဘၣ်. ပှၤလၢအမၤစၢၤပှၤသ့န့ၣ်မ့ၢ်ဒၣ်ကစၢ်ယွၤလီၤ. ယမၤတၢ်သ့န့ၣ် မ့ၢ်ဒၣ်ယွၤလီၤ. စီၤယံးရမံယၤစ့ၢ်ကီး ဖဲန့ၣ်ကစၢ်ယွၤကတိၤတၢ်စံးဝဲဒၣ် ယၤယမ့ၢ်တၢ်ဖံးတၢ်ညၣ်ကစၢ်ယွၤလီၤ, လၢယမဲာ်ညါန့ၣ် တၢ်ကီတၢ်ခဲတမ့ၢ်နီတမံၤဘၣ်. အဃိန့ၣ် ပသ့ၣ်ညါဝဲဒၣ်လၢ ပဖိဒံဖိသၣ်တၢ်မူဆူညါလၢဘၣ်ခီဖျိသ့ၣ်တဖၣ်အံၤန့ၣ် ကစၢ်ယွၤ မၤစၢၤအီၤတသ့ဘၣ်န့ၣ်တအိၣ်နီတမံၤဘၣ်, ကစၢ်မၤစၢၤအီၤသ့ခဲလၢာ်. အဃိန့ၣ်ဒီး ပဖးက့ၤလံာ်စီဆှံတဆၢဖဲအံၤဖဲ ဝံယိၤၡ့ 13 အဆၢဖိ 4. ဝံယိၤၡ့ အဆၢဒိၣ် 13 အဆၢဖိ 4, ဖဲအံၤစံးဝဲဒ်အံၤလီၤ. ဘၣ်ဆၣ်ဒီးယဲဒၣ်အံၤ ယမ့ၢ်နကစၢ်လၢအအဲၣ်ကူပတူၢ်လံၤလံၤ, ဒီးလၢယၤအံၤအမဲာ်ညါ ပှၤတသ့ၣ်ညါဘၣ်ယၤနီတဂၤဘၣ်. လၢယၤအံၤအမဲာ်ညါန့ၣ် တၢ်အုၣ်က့ၤခီၣ်က့ၤတအိၣ်ဘၣ်. ဘၣ်ဆၣ်ဒီးယဲဒၣ်အံၤ ယမ့ၢ်နကစၢ်လၢအအဲၣ်ကူပတူၢ်လံၤလံၤ, ဒီးလၢယၤအံၤအမဲာ်ညါ နတသ့ၣ်ညါဘၣ်ကစၢ်နီတဂၤဘၣ်. လၢယၤအံၤအမဲာ်ညါန့ၣ် တၢ်အုၣ်က့ၤခီၣ်က့ၤတအိၣ်ဘၣ်. လံာ်စီဆှံတဆၢအံၤန့ၣ် မ့ၢ်ဒၣ်ကစၢ်တၢ်အၢၣ်လီၤအီလီၤအိၣ်ဒီးဖိဒၣ်သ့ၣ်တဖၣ်စ့ၢ်ကီးန့ၣ်လီၤ. ဖဲမုၢ်ကီၢ် 5 မိၤၡ့ 31 အဆၢဖိ 8 န့ၣ် ကစၢ်အၢၣ်လီၤအီလီၤတၢ် ယကလဲၤတၢ်လၢနမဲာ်ညါ, ယကအိၣ်ဒီးနၤ, တဲဒၣ်ပျံၤတၢ်ဂ့ၤ ဘၣ်ယိၣ်တၢ်ဂ့ၤ, ယညိကွံာ်နၤဘၣ်. ဒီးဖဲစ့ၢ်ကီး ဝံယိၤၡ့စ့ၢ်ကီးစံးဝဲဒၣ်န့ၣ်, ယမ့ၢ်ယွၤလၢအကူပတူၢ်လံၤလံၤလီၤ တဲဝဲဒၣ်. လၢယမဲာ်ညါအံၤ နတသ့ၣ်ညါယွၤနီတဂၤဘၣ်. အဃိန့ၣ်ဖဲအံၤတဲဝဲဒၣ်, ဘၣ်ဆၣ်ဒီးယဲဒၣ်အံၤ ယမ့ၢ်ကစၢ်လၢအအဲၣ်ကူပတူၢ်လံၤလံၤ, ဒီးလၢယၤအံၤမဲာ်ညါန့ၣ် နတသ့ၣ်ညါဘၣ်ကစၢ်နီတဂၤဘၣ်. လၢယၤအံၤအမဲာ်ညါန့ၣ် တၢ်အုၣ်က့ၤခီၣ်က့ၤတအိၣ်ဘၣ်. အဃိန့ၣ် ပသ့ၣ်ညါဝဲဒၣ်လၢ ပှၤလၢအုၣ်က့ၤခီၣ်က့ၤပှၤသ့န့ၣ် မ့ၢ်ထဲကစၢ်ယွၤလီၤ. လၢယွၤအမဲာ်ညါ ပှၤအုၣ်က့ၤခီၣ်က့ၤပှၤတသ့နီတဂၤ. အဃိတနံၤညါအံၤ မ့ၢ်ဝဲဒၣ် ပဖိဒံဒီးဟံၣ်ဖိဃီဖိသ့ၣ်တဖၣ်စံးဘျုးစံးဖှိၣ်က့ၤကစၢ်ယွၤ, အဝဲသ့ၣ်တဖၣ်မၤလၤကပီၤက့ၤကစၢ်ယွၤလီၤ. အဝဲသ့ၣ်ညါ အဝဲသ့ၣ်တဖၣ်သ့ၣ်ညါလၢကစၢ်ယွၤ အဘျုးအဖှိၣ် ကစၢ်ယွၤတၢ်ဆိၣ်ဂ့ၤဆိၣ်ဝါဘၣ်အဝဲသ့ၣ်တဖၣ်အဃိဒီး ဟံၣ်ဖိဃီဖိ တတုၤဘၣ်လၢတၢ်ဟူးဂဲၤအဂီၢ်နီတဂၤဘၣ်. အဃိန့ၣ်ဒီးပဝဲဒၣ်သ့ၣ်တဖၣ်ကိးဂၤဒဲး ပစံးဘျုးစ့ၢ်ကီးကစၢ်ယွၤလီၤ. အဝဲမ့ၢ်မိၢ်ပၢ်မ့ၢ်ဂ့ၤ ပုၢ်ဝဲၢ်မ့ၢ်ဂ့ၤ ဖိလံၤသးလံၤသ့ၣ်တဖၣ်ခဲလၢာ် ပစံးဘျုးဒံးကစၢ်ယွၤလၢပဖိတဂၤ ပပုၢ်တဂၤ ပဖါတံၢ်တဂၤ ကစၢ်ယွၤကမူဒံးအီၤအဃိ ပစံးဘျုးဘၣ်ကစၢ်ယွၤန့ၣ်ဒိၣ်မးန့ၣ် ယကဖးက့ၤလံာ်စီဆှံလၢခံကတၢၢ်တဆၢ နီၢ်ဘၣ် 2 အဆၢဖိ 10. တၢ်နးတၢ်ဖှီၣ်လၢကဘၣ်နၤ နသုတပျံၤအီၤနီတမံၤတဂ့ၤ. ကွၢ်ကွၢ်, ဒ်သိးကလ့ပစီနၤ, ကွၢ်ကွၢ်, ဒ်သိးကလ့ပစီသုဒီး မုၣ်ကီၤလံၢ်ကဒၢလိာ်သုလၢပခိၣ်ပူၤတနီၤ, ဒီးသုကဘၣ်တၢ်နးတၢ်ဖှီၣ်ဆဲးဆဲးသီန့ၣ်လီၤ. အိၣ်န့ၣ်အဆိန့ၣ် နကလုၢ်တီတုၤနသံတက့ၢ်ဂ့ၤ, ဒီးယကဟ့ၣ်နၤလၢတၢ်မူခိၣ်သလုးလီၤ. အဝဲမ့ၢ်ဒၣ်ကစၢ်အကလုၢ်တၢ်ဟ့ၣ်ဂံၢ်ဘါပှၤလၢခံကတၢၢ် တၢ်နးတၢ်ဖှီၣ်လၢကဘၣ်သုန့ၣ် တပျံၤအီၤတဂ့ၤ. အိၣ်န့ၣ်အဆိန့ၣ် နကလုၢ်တီတုၤနသံ ကဟ့ၣ်နၤတၢ်မူခိၣ်သလုးလီၤ. ပသ့ၣ်ညါလၢမုၣ်ကီၤလံၢ် သ့ၣ်ညါလၢတၢ်ဆၢကတီၢ်လၢအဂီၢ်အိၣ်အါလၢၤဘၣ်. မုၣ်ကီၤလံၢ်သ့ၣ်ညါတၢ်တယံာ်လၢၤဘၣ်န့ၣ် ကစၢ်ယ့ၣ်ၡူးခရံာ်န့ၣ် ခးက့ၤလီၤဝဲဒၣ်န့ၣ်. အဃိန့ၣ်ဒီး မုၣ်ကီၤလံၢ်ကဒိၣ်ဒီးတၢ်ကီတၢ်ခဲ တၢ်ကီတၢ်ခဲ မုၣ်ကီၤလံၢ်သီအိၣ်အါမးလၢမုၢ်နံၤခံကတၢၢ်ဝဲန့ၣ်. ပကဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲတၢ်ကီတၢ်ခဲအိၣ်အါမးန့ၣ်လီၤ. သနာ်က့မုၣ်ကီၤလံၢ်ဆၢအုၣ်သးဒိၣ်တီၤညါ, ယၤယမ့ၢ်ယွၤ, လၢယမဲာ်ညါအံၤန့ၣ် သုတသ့ၣ်ညါဘၣ်ပှၤလၢယွၤလၢကလုၢ်ကပၢၤသ့ၣ်နီတဂၤဘၣ်, လၢကလုၢ်ကပၢၤမ့ၢ်ယၤလီၤ ကစၢ်ယွၤ. အဃိန့ၣ်ဒီး မုၢ်နံၤမုၢ်သီလၢပဘၣ်ခီဖျိက့ၤ လၢမုၢ်နံၤခံကတၢၢ်သ့ၣ်တဖၣ်အံၤ, ပသ့ၣ်ညါလၢကစၢ်ယွၤတၢ်အၢၣ်လီၤအီလီၤပမၤလိတနံၤအံၤအိၣ်အါမး, ဒီးစီၤပီလူးစ့ၢ်ကီးအုၣ်သး, ယမၤတၢ်သ့န့ၣ် တမ့ၢ်လၢယဂံၢ်ဘါ အခီပညီန့ၣ် ပအိၣ်မူသ့ဆူညါ တမ့ၢ်လၢပဂံၢ်ဘါနီတဂၤဘၣ်, ပအိၣ်မူသ့မ့ၢ်ဒၣ်လၢယွၤအိၣ်ဒီးပှၤအဃိန့ၣ်လီၤ. အဃိန့ၣ် လံာ်စီဆှံလၢခံကတၢၢ်စ့ၢ်ကီးဒ်လဲၣ် ပျံၤတၢ်တဂ့ၤ. လၢနမဲာ်ညါစံးဝဲဒ်လဲၣ်န့ၣ်, အိၣ်ကိးဝဲဒၣ်, အိၣ်န့ၣ်ဆိန့ၣ်နကလုၢ်တီတဲဝဲဒၣ်, အဃိန့ၣ်အိၣ်တီလိၤဒီးကစၢ်ယွၤ, မ့ၢ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ မုၣ်ကီၤလံၢ်တၢ်အံၤသီဒ်လဲၣ်ဒ်လဲၣ်သနာ်က့န့ၣ်, သးဟးဂီၤလီၤတအိၣ်ဘၣ်, အိၣ်တီလိၤကစၢ်ယွၤ, ဒီးမုၢ်နံၤခံကတၢၢ်, ကစၢ်ယ့ၣ်ၡူးခရံာ်မ့ၢ်ဟဲက့ၤဒီး ပကန့ၢ်ဘၣ်အတၢ်က့ၤခီၣ်က့ၤလီၤ. မ်ယွၤတၢ်ဆိၣ်ဂ့ၤလီၤဂီၤလိၤလံနၤညါကိးဂၤဒဲးတက့ၢ်. တၢ်သ့ၣ်ညါအိၣ်လီၤနီၤ, လၢပျၢ်တၢ်ဘါတၢ်အုၣ်သကိးတၢ်သ့ဒ် 334 ယသးအံၤန့ၣ်စၢ်ဧၢ, ပှၤစီဆှံနီၢ်ခဲလၢာ်. ယသးအံၤန့ၣ်စၢ်ဧၢ, ပှၤစီဆှံ ဂီၤလံကဲ, ပျ့ၤမၤလၢနဂီၢ်န့ၣ်လဲၣ်. ဒုးသးဝံၣ်ယၤနၤထီဘိ, စံးပတြၢၤစီၤပၤဖးဒိၣ်, ယနီၢ်ဖံးမီၢ်လၢအတဲ, ပှၤဂၤလၢကစၢ်အကျဲ, ပှၤဂၤလၢကစၢ်အကျဲ. ယတၢ်သူၣ်ဒီးခဲလၢာ်န့ၣ်, မ်အကဲနတၢ်တက့ၢ်. ယတၢ်ဘူၣ်တၢ်ဆါတဖၣ်, မၢလီၤအီၤဖဲဒၣ်နသး, မၢလီၤအီၤဖဲဒၣ်နသး. ဒုးလူၤယၤကစၢ်အသး, ဖဲယသးယသုတမၤ, ယသးအံၤဟံးန့ၢ်ဖဲဒၣ်, မ့ၢ်နတၢ်တမ့ၢ်တၢ်နၤ, မ့ၢ်နတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲၢ်, လၢနခီၣ်ထံးအံၤလၢပှဲၤ, ဒီးဂၤယၤဟံးန့ၢ်နတဲ, လီၤဆီန့ၣ်ကက့ၤနပျဲ, လီၤဆီန့ၣ်ကက့ၤနပျဲ. ပဃ့ကညးတ့ၢ်အဃံ, ဃ့ဘါထုကဖၣ်, တၢ်လၢဟံၣ်ဖိဃီဖိဂီၢ်တပှဲၤသ့ၣ်တဖၣ်ခဲလၢာ်ကစ့ၢ်ကီးမး. မ့ၢ် ဒီးဝဲစီၤဆှံဝဲ, သ့တၢ်လၢပှၤစီၤဆှံလၢမူခိၣ်, ပသးခုဒီးစံးဘျုးဘၣ်က့ၤနမံၤဒိၣ်မးလီၤ နဘျုးနဖှိၣ်အဃိ, နမ့ၢ်စီၤဆှံတနံၤညါအံၤ, နဒုးခိၣ်ပှၤဖိဃီတၢ်သ့ၣ်တဖၣ်လၢ ဖိဒ့ဟံၣ်ပူၤ, ဘူၣ်ဘါဘါနၤမၤလိသကိးနကလုၢ်ကထါ, ဒီးစံးဘျုးစံးဖှိၣ်ဒီးမၤလၤကပီၤနၤသ့ဒ်အံၤအဃိဒီးစံးဘျုးဘၣ်က့ၤနမံၤဒိၣ်မး, မ်နကဘၣ်တၢ်မၤလၤကပီၤစိၤစိၤဃၣ်ဃၣ်, သ့ဝံသးစူၤပျၢ်လီၤပတၢ်ကမၣ်ကိးဂၤဒဲး, မ်လီၤသးစီဆှံဝဲဒီးပှၤ နကလုၢ်ကထါမၤလိသကိးတၢ်တဘျီမ့ၢ်လၢဝံၤတၢ်မၤလိသ့ၣ်တဖၣ်သိၣ်လိပှၤဂ့ၤမး, ကစၢ်ယွၤတၢ်သ့တဖၣ်တၢ်ဖံးတၢ်မၤသ့ၣ်တဖၣ်အံၤ, အိၣ်ဖျါသးလၢ ပှၤဟီၣ်ခိၣ်တဖၣ်မဲာ် ပှၤဟီၣ်ခိၣ်တဖၣ်မဲာ်ညါ, ပှၤကြၢးကလၤန့ၣ်လီၤ. ကစၢ်အိၣ်တယံၤဒီးပှၤနီတဂၤဘၣ်. ပသ့ၣ်ညါလၢကစၢ်အိၣ်ဘူးဒီး ပဝဲပှၤဟီၣ်ခိၣ်သ့ၣ်တဖၣ်န့ၣ်လီၤ. သ့ၣ်ညါပှၤလၢကိးတၢ်လၢကစၢ်ယွၤသ့ၣ်တဖၣ်န့ၣ်, ကစၢ်ယွၤမၤတၢ်လီၤဆီလီၤလးဒိၣ်မးန့ၣ်လီၤ. ဒ်န့ၣ်အသိးတနံၤညါအံၤစ့ၢ်ကီးပၢ်သးကစၢ်ဧၢ, ပထံၣ်တၢ်လၢဖိဒံကစၢ်ဒၣ်ဝဲစံးဘျုးစံးဖှိၣ်ကစၢ်ယွၤလီၤ. ကစၢ်ယွၤဂံၢ်ဒုးအီၤလၢပှၤမူကျါ ကစၢ်ဒိးမူဒံးအီၤ, ဒီးဝဲခီဖျိဝဲဒၣ်တၢ်အိၣ်မူသ့ၣ်တဖၣ်ပှဲၤဒီးတၢ်ကိၢ်တၢ်ဂီၤတၢ်ကီတၢ်ခဲတၢ်သံတၢ်ပှၢ်သ့ၣ်တဖၣ်ဘၣ်ဆၣ်ဒီး, ကစၢ်ဒိးမူဒံးအီၤအဃိဝဲစံးဘျုးဘၣ်ကစၢ်ဒိးလၢက့ၤဘၣ်န့ၣ်လီၤ. ဒီးတၢ်မူမ့ၢ်ဆူညါခီ, အဝဲဘၣ်ခီဖျိဒံးဝဲဒၣ်အတီၤအါမးန့ၣ်, မ်ကစၢ်အိၣ်ဘၣ်ဒီးအီၤလဲၤဘၣ်တၢ်ဒီးအီၤ ကွၢ်ဆၢမၤဃူကွံာ်အီၤဘၣ်အီၤ, ကယဲၢ်တၢ်နးတၢ်ဖှီၣ်တၢ်ကီတၢ်ခဲတၢ်ကိၢ်တၢ်ဂီၤ တၢ်သံတၢ်ပှၢ်တၢ်ဆူးတၢ်ဆါလၢကဟဲသ့ၣ်တဖၣ် မ်ကစၢ်မၤဃူမၤဖိးအီၤခဲလၢာ်ကစ့ၢ်ကီး, ဒ်နကလုၢ်ကထါစံးဝဲအသိးလီၤ. ယမ့ၢ်ယွၤလၢအလဲၤတၢ်လၢနမဲာ်ညါလီၤ. ယတညိကွံာ်ဘၣ်နၤဘၣ်, ယတလဲၤသဒၣ်ဘၣ်နၤဘၣ်. ယအံးလီၤကွၢ်လီၤနၤန့ၣ်လီၤ. အဃိပသ့ၣ်ညါလၢကစၢ်အိၣ်ဒီးအီၤလီၤ. ကစၢ်မ့ၢ်ကစၢ်လဲၤတၢ်လၢမဲာ်ညါန့ၣ်လီၤ. အဃိန့ၣ်ဒီး အဝဲလိၣ်ဘၣ်လၢကစၢ်ကလဲၤတၢ်ဒီးအီၤဆှၢဃဲၤလီၤ. မ်ကစၢ်ကိးဘၣ်ဒီးအီၤ, မၤစၢၤဘၣ်အီၤ, ဒ်သိးအဝဲဒၣ်ဘၣ်ခီဖျိလၢမုၢ်နံၤဖုသီလၢကီၢ်ခဲသ့ၣ်တဖၣ်အံၤ, လၢအဝဲအဂံၢ်အဘါန့ၣ် တမ့ၢ်လၢမၤနၢၤတၢ်သ့ဘၣ်. ခီဖျိလၢကစၢ်အိၣ်ဒီးအီၤအဃိမးဝဲမၤနၢၤတၢ်သ့န့ၣ်လီၤ. မ်ကစၢ်ကမၤစၢၤဘၣ်အီၤ, မ်ကစၢ်ဟ့ၣ်ဘၣ်က့ၤအီၤဂံၢ်ဘါတၢ်အိၣ်ဆူၣ်ချ့, မၤဘျါန့ၢ်သကိးတၢ်ဆူးတၢ်ဆါ အၢသီသ့ၣ်တဖၣ်ခဲလၢာ်ကစ့ၢ်ကီးန့ၣ်တက့ၢ်. ဒ်န့ၣ်အမဲာ်ညါဆိၣ်ဂ့ၤဆီဘၣ်က့ၤ ဖိမုၣ်မ့ၢ်ဂ့ၤ ဖိခွါမ့ၢ်ဂ့ၤဒီး ဖိမုၣ်ဖိသ့ၣ်တဖၣ်အိၣ်ဝဲသ့ၣ်တဖၣ်ကိးဂၤဒဲး ဟံၣ်ဖိဃီဖိ, တကးဒံးဘၣ်ဆိၣ်ဂ့ၤစ့ၢ်ကီးပဝဲဒၣ်မိၢ်ပၢ်ခံဂၤမ့ၢ်ဂ့ၤ, ဒီးအပုၢ်အဝဲၢ်သ့ၣ်တဖၣ်ကိးဂၤဒဲးသ့ၣ်တဖၣ်မ့ၢ်ဂ့ၤ, ဆိၣ်ဂ့ၤဆိၣ်ဝါသ့ၣ်တဖၣ်ကိးဂၤဒဲး ဃုာ်ဒီးခိၣ်လၢစၢ်လံၤကိးဂၤဒဲးစ့ၢ်ကီးန့ၣ်တက့ၢ်. တက့ၢ်. ပၢ်သးကစၢ်ဧၢ, သ့ၣ်မုၢ်နံၤခံထၢၣ်ဖဲညါ ကစၢ်ခရံာ်စ့ၢ်ကီးဟဲက့ၤလီၤဘူးထီၣ်လံ. ဒီးဖိမုၣ်စ့ၢ်ကီးမ့ၢ်ဒၣ်တၢ်ကီတၢ်ခဲတၢ်ကိၢ်တၢ်ဂီၤအဆၢကတီၢ်လီၤ. ပာ်လီၤပသးလၢကစၢ်စုပူၤ, ဒီးလၢပဂံၢ်ဘါပအိၣ်မူတသ့ဝဲနီတဂၤဘၣ်. ပအိၣ်မူသးသမံလၢကစၢ်အိၣ်ဒီးပှၤန့ၣ်လီၤ. မ်ကစၢ်အိၣ်ဒီးပှၤ လဲၤဝဲတၢ်ဒီးပှၤ, ဒီးဆှၢကွံာ်ပှၤ, မ်ကမ့ၢ်ပှၤသ့ၣ်တဖၣ်လၢ မၤလၤကပီၤကစၢ်တၢ်မူထီဘိသ့ၣ်န့ၣ် မၤစၢၤစ့ၢ်ကီးန့ၣ်တက့ၢ်. တုၤမ့ၢ်ဘီမုၢ်တၢ်သးခုကစီၣ်ဘၣ်တၢ်စံၣ်တဲၤလီၤဝံၤ, ကစၢ်ခရံာ်ဟဲက့ၤလီၤဂ့ၤခဲကၢၤ, ပတၢ်ဟံၣ်ဖိဃီဖိဒီးခ့ဖိကီၢ်ဖိဒိၣ်ကထၢဖိတကးဒံးဘၣ်, ပှၤလၢစူၢ်က့ၤနာ်က့ၤကစၢ်ယွၤသ့ၣ်တဖၣ်ကိးဂၤဒဲး, ကမ့ၢ်ပှၤသ့ၣ်တဖၣ်ကန့ၢ်ဘၣ်တၢ်ဂံၢ်ခိၣ်တၢ်မူထွံၣ်ပသ့ၣ်တၢ်ညါ ဆိၣ်ဂ့ၤလီၤမၤစၢၤပှၤ, ခီဖျိလၢနဖိကစၢ်ယ့ၣ်ၡူးခရံာ်မံၤအဃိ ပဟ့ၣ်တၢ်သးညါလၢနၤလီၤ. မူလၢလီၤထူလီၤယိာ်လၢမူခိၣ်ပၢ်စီဆှံပၢ်သးဘိကစၢ်ယွၤဧၢ, အၤမ့ၣ်. ပၢ်ယက့ၤနတၢ်မၤစၢၤ, ပှၤဂၤမၤစၢၤတန့ၢ်, နမ့ၢ်